ဟါလၢအဂ့ၤ, အိၣ်ဘှံးနံၤသးဖှံ, ထံၣ်လိာ်သး ဖးယံာ်န့ၣ်နီၤ လၢတထံၣ်လိာ်သး ဒီးခဲအံၤ ယဟဲက့ၤစံၣ်တဲၤတဲလီၤဒီးတၢ်ဂ့ၢ်တခါဒီး မ့ၢ်ကစၢ်ယွၤဘျုးဖှိၣ်လီၤ ထံၣ်ဘၣ်လိာ်သးလၢ ကလံၤကျါတဘျီဒီး တၢ်စံၣ်တဲၤတဲလီၤတဟါညါဒုး လီၤတိၢ်လီၤဆီတအိၣ်ဘၣ်, အိၣ်ဒၣ်လၢပကဒုးသ့ၣ်ညါလိာ်သးလၢတၢ်မ့ၢ်တၢ်တီ, ပမ့ၢ်ကွၢ်ကဒါမုၢ်မဆါတနံၤညါအံၤ ပကဲထီၣ်ပှၤခရံာ်ဖိတကလုာ်အံၤ ဘၣ်တၢ်လံၣ်တၢ်လီအဝဲအါမး, သနာ်က့တမံၤမ့ၢ်ဂ့ၤ ပကမၤလိသကိး ဒီးပကတဲလိာ်ပသးလီၤ. ဒီးတၢ်ဂ့ၢ်တခါအံၤဟီန့ၣ် ပမ့ၢ်ကွၢ်ထံန့ၣ် မ့ၢ်ဒၣ်တၢ်တခါ holiday တခါလၢ ပှၤအိၣ်လၢ အမဲရကၤမ့ၢ်ဂ့ၤ, မၤဝဲလၢ England မ့ၢ်ဂ့ၤ ပှၤမၤက့ၤ Ireland သ့ၣ်, လၢ Europe တပၤ ထံကီၢ်တနီၤသးပှၤ မၤလၤကပီၤဝဲဒၣ်တၢ်ဝဲအစ့ၢ်ကီးလီၤ. ဒီးပမ့ၢ်ကွၢ်ထံက့ၤတၢ်တခါအံၤဟီန့ၣ်န့ၣ် ကဲဘျုးလၢပှၤဂီၢ်တနီၤ, ကဲဘျုးလၢပှၤဂီၢ်တနီၤ ဒီး အဝဲ လၢပှၤတနီၤအဂီၢ်ဟီဒီး ပကတဲလဲၣ် ကဲထီၣ်ကဒါလၢတၢ်လၢာ်ဘူၣ်လၢာ်စ့ၤ, သနာ်က့တၢ်သ့ၣ်တဖၣ်ဒီး အရ့တဒိၣ်ဘၣ်, ပှၤအိၣ်မူလၢဟီၣ်ခိၣ်ချၢဒီး ပှၤကမၤတၢ်အါဂၤအါမံၤလီၤ, ပှၤမၤတၢ်ကဲဘျုးအိၣ် ဒီးပှၤလၢကဘၣ်ပှၤ ဒုးအိၣ်ထီၣ်တၢ်အိၣ်ဒီးပှၤပှ့ၤအီၣ်တၢ်ဒုးအိၣ်လီၤ. ဘၣ်မနုၤဃိလဲၣ် ပှၤဒုးအိၣ်ထီၣ်တၢ်အိၣ်ဒီးပှၤပှ့ၤအီၣ်တၢ်မ့ၢ်တအိၣ်ဒီး တမ့ၢ်တၢ်လၢအညီစ့ၢ်ကီးဘၣ်. အဃိန့ၣ် တၢ်သ့ၣ်တဖၣ်န့ၣ်ဟီန့ၣ် တၢ်လၢယအဲၣ်ဒိးတဲန့ၣ် ဘၣ်ဃးဒီး Halloween, တၢ်ဂ့ၢ်လၢ Halloween တခါအံၤန့ၣ် မ့ၢ်ပှၤခရံာ်ဖိန့ၣ် ကြၢးမၤဝဲစ့ၢ်ကီးဧါ. တမံၤတမံၤဂ့ၤ ပကတဲလိာ်သးလၢတၢ်မ့ၢ်တၢ်တီလီၤ. ပတတဲလိာ်သးလၢ တၢ်ဂုၤတၢ်ဂၤ ပမ့ၢ်ကွၢ်ထံ Halloween တခါအံၤန့ၣ် နီၢ်ကီၢ်န့ၣ် ပှၤလၢနာ်ဝဲဒၣ်တၢ်ဝံတၢ်ကလၤသ့ၣ်တဖၣ် ပှၤကညီလၢနာ်ဝဲဒၣ်တၢ်လံဝံတၢ်ကလၤသ့ၣ်တဖၣ်န့ၣ် နာ်ဝဲဒၣ်လၢလါ November န့ၣ်နီၤ လီၤဆီဒၣ်လၢ လါ November 1 သီ အဝဲန့ၣ်န့ၣ် မ့ၢ်ဝဲဒၣ် ပှၤသံအကလၤသ့ၣ်တဖၣ် ကဟဲက့ၤဃ့အီၣ်ဃ့အီက့ၤတၢ်လၢပှၤမူအကျါ ဒီးအဝဲတချုးလၢ အဟဲက့ၤဃ့အီၣ်ဃ့အီတၢ်လၢ ပှၤမူအကျါဒံးဘၣ်န့ၣ် ဖဲလါ ပတဲလဲၣ် လါ October, လါ October 31 သီဝဲန့ၣ်န့ၣ် ပှၤမၤဝဲဒၣ် ပှၤကိးလၢ Halloween, trick or treat တခါန့ၣ်နီၤ ခီပညီန့ၣ် ဖိသၣ်သ့ၣ်တဖၣ်မ့ၢ်ဟဲကိးဝဲဒၣ် trick or treat နီၤ ခီပညီန့ၣ်န့ၣ် နကဒုးအီၣ်တၢ်ဧါ မ့ၢ်မ့ၢ်န့ၣ် ယကဟဲဟီထ့ ဟဲမၤပျံၤမၤဖုးက့ၤနၤဧါနီၤ အဃိန့ၣ်န့ၣ် အသုသ့ၣ်န့ၣ် နာ်ဝဲဒၣ်တၢ်ကန့ၣ်တကလုာ် တမံၤမံၤဂ့ၤ တၢ်တခါအံၤန့ၣ် ပကတဲလဲၣ် ပမ့ၢ်ကွၢ်ထံက့ၤတၢ်ဝဲအံၤန့ၣ် တၢ်စံၣ်စိၤတဲစိၤန့ၣ် ဟဲဝဲဒၣ်လၢပှၤလၢ ဘၣ်မုၢ်ဘၣ်လါသ့ၣ်တဖၣ်အလုၢ်အလၢ်လၢအသုသ့ၣ်မၤဝဲ မၤဝဲလီၤ. တမ့ၢ်လၢအဝဲပကတဲလဲၣ်န့ၣ် ပှၤခရံာ်ဖိအလုၢ်အလၢ်ဘၣ်. တမံၤတမံၤဂ့ၤ အိၣ်ဒၣ်လၢတၢ်မ့ၢ်တၢ်တီန့ၣ် ကဘၣ်တဲလိာ်သး. အဃိန့ၣ်မ့ၢ်ကွၢ်ထံတၢ်တခါအံၤန့ၣ် အဝဲ နမ့ၢ်ကွၢ်ထံကနၣ် ဖိသၣ်သ့ၣ်တဖၣ်န့ၣ် ဟဲဃ့အီၣ်သကၢ်လိ အဆၢကတီၢ်န့ၣ် အသုသ့ၣ်ကူကၤတၢ်မနုၤလဲၣ်. ကူကၤဝဲဒၣ်တၢ်မံသူၣ်တၢ်မံဃါအကူအကၤသ့ၣ်တဖၣ် ဒီးပကဲပှၤခရံာ်ဖိန့ၣ် ပကြၢးမၤလိကွၢ်လိစ့ၢ်ကီးဧါ. အဝဲန့ၣ်ဒိးသန့ၤသးပဝဲတဂၤဒီးတဂၤတၢ်ဃုထၢ လုၢ်လၢ်ဝဲအံၤန့ၣ် ပကတဲလဲၣ်န့ၣ် ပကြၢးကွၢ်လိစ့ၢ်ကီးဧါ. ဒီးပမ့ၢ်ကွၢ်ထံန့ၣ်န့ၣ် လၢ state အိၣ်တဘ့ၣ် ဘၣ်ယၤတနံၣ်ညါအံၤလီၤ ပှၤတဂၤ decorate ဝဲဒၣ်အဟံၣ်န့ၣ် မၤဝဲဒၣ်ဝဲ ခီပညီန့ၣ်န့ၣ် မၤဝဲဒၣ်ဒ်သိးပှၤသံမ့ၢ်ဝဲဒၣ် ဘျီန့ၣ်ပာ်လီၤဝဲကျဲခိၣ်န့ၣ် ပှၤ neighbor ပှၤလၢအဟံၣ်အိၣ်လၢအကပၤတဂၤန့ၣ် ကွၢ်ဝဲန့ၣ် လီၤဂာ်လၢ ပှၤသံနီၢ်ကီၢ်လီၤ. အိၣ်ဒီးတၢ်သွံၣ်တၢ်ကၠီ လီၤလူလၢ အကျဲခိၣ်န့ၣ် လၢအဝဲအ driveway အခိၣ်န့ၣ် လီၤဂာ်ဒီးတၢ်သွံၣ်တၢ်ကၠီလီၤ. ဒီးအဝဲကိးပလံးလီၤ. ကွၢ်ဝဲန့ၣ် တလီၤဂာ်လၢအဝဲတၢ် decorate ဘၣ်, လီၤဂာ်ဝဲဒၣ်တၢ်နီၢ်ကီၢ်လီၤ. အဝဲကိးပလံးဘျီဒီး ပလံးန့ၣ်ဟဲကွၢ်လီၤ. ကွၢ်ဝဲန့ၣ် ထံၣ်ဝဲဒၣ်လၢအဝဲ ပှၤတဂၤန့ၣ် အဝဲ မၤဝဲဒၣ် decoration လၢ Halloween ကတဲာ်ကတီၤသးလၢ Halloween အမုၢ်နံၤန့ၣ် အဝဲန့ၣ် လီၤဂာ်ဒ်သိး ပှၤသံ ပှၤကညီတဂၤလၢပှၤတွံၢ်လီၤဒီးပှၤကူးအကိး သံအိၣ်လၢ ကျဲပူၤလီၤ. အဃိန့ၣ် ပမ့ၢ်ကွၢ်ထံတၢ်သ့ၣ်တဖၣ်အံၤနီၤ ပှၤ decorate ဟံၣ်သ့ၣ်တဖၣ်န့ၣ် မ့ၢ်ကွၢ်န့ၣ် လီၤပျံၤလီၤဖုးစ့ၢ်ကီးလီၤ. ဒီးအိၣ်ဒီးတၢ်ဃံတၢ်ကွဲ ဒီးတၢ်ဝံတၢ်နါသ့ၣ်တဖၣ်အဂီၢ် ဒီး အန့ၣ်တကးဒံးဘၣ် ပမ့ၢ်ကွၢ်ထံန့ၣ် ယဲန့ၣ်မ့ၢ်တဲတီတီန့ၣ် ယအိၣ်လၢ US Halloween န့ၣ် လၢဒ်သိးလၢညါန့ၣ် ယလဲၤဘၣ်က့ၤ ယလဲၤဟးစ့ၢ်ကီးလီၤ. ပှၤလဲၤနလဲၤန့ၣ် ပှၤဟဲကူဟဲကၤသ့ၣ်တဖၣ်န့ၣ်န့ၣ် နတသ့ၣ်ညါဘၣ်. ကူကၤထီၣ်တၢ်သ့ၣ်တဖၣ် ကူကၤထီၣ်တၢ်ဝံတၢ်နါ ကူကၤ ဟးပီၢ်လုၢ်ပီၢ်ဒၢရးမး. အဃိန့ၣ်န့ၣ် တၢ်သ့ၣ်တဖၣ်န့ၣ် ပမ့ၢ်ဆိကမိၣ်ထံကဒါန့ၣ် မ့ၢ်စ့ၢ်ကီးပှၤခရံာ်ဖိအလုၢ်အလၢ် ဒီးခရံာ်အပျဲၢ်အဘီၣ်သ့ၣ်တဖၣ်မၤစ့ၢ်ကီးဝဲဧါ. တၢ်အဃိန့ၣ်န့ၣ် ကဲထီၣ်တၢ်ဆိကမိၣ်လၢ ပဝဲလၢပှၤခရံာ်ဖိလၢပအိၣ်မူလၢ မုၢ်မဆါတနံၤညါအံၤန့ၣ်န့ၣ် ပှၤဟးမၤဒိးပှၤအါမး, ပှၤဟးတူၢ်ဟးယီၢ်ပှၤကညီအါမး. အဃိန့ၣ်န့ၣ် မ့ၢ်တၢ်တခါလၢ တၢ်သ့ၣ်တဖၣ်အံၤန့ၣ်မ့ၢ် ခရံာ်အဲၣ်စ့ၢ်ကီးဧါ, ယွၤအဲၣ်စ့ၢ်ကီးဧါ. ပမ့ၢ်ကွၢ်ထံန့ၣ်န့ၣ် ပကြၢးမၤစ့ၢ်ကီးဧါ. အဃိန့ၣ် လီၢ်အိၣ်လၢပဝဲသ့ၣ်တဖၣ်န့ၣ် ပကဘၣ်ပလီၢ်ပသး တၢ်ကူတၢ်ကၤသ့ၣ်တဖၣ်န့ၣ် ကူကၤထီၣ်န့ၣ် အဝဲလီၤဂာ်ဝဲဒၣ်လၢ တမ့ၢ်ပှၤကညီဘၣ်, လၢတၢ်ပမ့ၢ်တဲလၢတၢ်ကတိၤလၢတၢ်ဝံတၢ်နါအကူအကၤ, ဒီးဒ်သိးယတဲမုၢ်ကိၣ်လီၤ. ဘၣ်မနုၤဃိလဲၣ်န့ၣ် သုသ့ၣ်နာ်ဝဲဒၣ်လၢ ပှၤသံလၢညါသ့ၣ်တဖၣ်န့ၣ် လၢလီၤဒိလီၤဘှါမ့ၢ်ဂ့ၤ, အသုသ့ၣ်သ့ၣ်န့ၣ်န့ၣ် ဟဲက့ၤဃ့အီၣ်က့ၤတၢ် လၢအဝဲပှၤမူအကျါ, နမ့ၢ်တဒုးအီၣ်တၢ်န့ၣ် ကဟဲက့ၤမၤပျံၤမၤဖုးနၤ, ခီပညီန့ၣ် ကဟဲက့ၤဆီးနၤ ဒ်သိးပှၤတဲတနီၤ ဒ်သိးတဲပြဲၢ်ဆီးတၢ်မ့ၢ်န့ၣ် အသုသ့ၣ်နာ်ဝဲဒၣ်ကန့ၣ်, သနာ်က့ဝဲတမ့ၢ်ပနာ်ဘၣ်, တမ့ၢ်ပနာ်ဘၣ်အဃိန့ၣ်န့ၣ် ပလဲၤလၢပှၤကျါ ဒီးပမၤစ့ၢ်ကီး, ပတနာ်ဘၣ် သနာ်က့ပလဲၤကွၢ်ဒိး, ပလဲၤကွၢ်ဒိးမ့ၢ်အဂ့ၤစ့ၢ်ကီးဧါ, တၢ်လၢယအဲၣ်ဒိးတဲန့ၣ်လီၤ. တမံၤတမံၤဂ့ၤ, ယကဖးလံာ်စီဆှံဖိတဆၢနီၤ, လံာ်စီဆှံတဆၢန့ၣ် ပထံၣ်န့ၢ်ဖဲ 2 ကရံၣ်သူး အခိၣ် 6 ဆၢဖိ 17, 18 နီၤ. မၤသးဒ်န့ၣ်ဒီး ယွၤစံးဝဲဒၣ်, ဟးထီၣ်လၢအကျါဒီးအိၣ်လီၤဆီတက့ၢ်, ဒီးထိးဘၣ်အတၢ်တကဆှီဘၣ်န့ၣ်တဂ့ၤ. ဒီးယကတူၢ်လိာ်သု, ဒီးယကကဲလၢသုပၢ်, ဒီးသုကကဲလၢယဖိမုၣ်ယဖိခွါတဖၣ်လီၤ. ယွၤလၢအသ့တၢ်လၢာ်စံးဝဲဒၣ်. တၢ်အဃိန့ၣ်န့ၣ် တၢ်သ့ၣ်တဖၣ်အံၤန့ၣ်န့ၣ် ပကတဲလဲၣ်န့ၣ် စီၤပီလူးစ့ၢ်ကီး သိၣ်လိစ့ၢ်ကီး ပှၤကရံၣ်သူးဖိသ့ၣ်တဖၣ်လၢခီပညီန့ၣ်န့ၣ် ယွၤစံးဝဲဒၣ်, ပတဘၣ်မၤဟုၣ်မၤဂီၤဒီးပှၤတသ့ၣ်တဖၣ်အံၤဘၣ်. ပတဘၣ်လဲၤထိးဘူးထိးတံၢ်သးဘၣ်. အဃိန့ၣ် ကစၢ် ပကကိးကစၢ်ယွၤလၢပၢ်ဒီး ပကကဲထီၣ်ဝဲဒၣ်ယွၤအဖိမုၣ်ဖိခွါအဂီၢ်န့ၣ် တၢ်သ့ၣ်တဖၣ်န့ၣ် အလီၢ်အိၣ်လၢ ပကဘၣ်ဟးဆှဲးလီၤ. ပကဘၣ်ဟးဆှဲးလီၤ. ပမၤဟုၣ်တသ့ဘၣ်. ပမ့ၢ်တဲလၢ တမ့ၢ်လၢပမၤဘၣ် သနာ်က့ပလဲၤကွၢ်ဒိး, နလဲၤကွၢ်ဒိးတၢ်နာ်က့ နတလီၤဆီဒီးနမၤတၢ်ဘၣ်. ပှၤပျးတၢ်အိၣ် ပှၤကွၢ်ဒိးတၢ်မ့ၢ်တအိၣ်န့ၣ် ပှၤတဂၤမးတပျးတၢ်ဘၣ်. ပှၤဂဲၤလိာ်ကွဲ ဒီတဖုန့ၣ် ပှၤကွၢ်တၢ်တအိၣ်, ပှၤတကွၢ်တၢ်တအိၣ်နီတဂၤဘၣ်န့ၣ် ပှၤတဂၤမးတဂဲၤလိာ်ကွဲဘၣ်. အဃိန့ၣ်န့ၣ် အဝဲန့ၣ် အဝဲအိၣ်လၢပဝဲန့ၣ် ပကဲထီၣ်ပှၤခရံာ်ဖိန့ၣ်မ့ၢ် ပကြၢးလဲၤလၢပှၤသ့ၣ်တဖၣ်အံၤအကျါစ့ၢ်ကီးဧါ. န့ၣ် အိၣ်လၢပဝဲတဂၤတဂၤတၢ်ဃုထၢလီၤ. အဃိန့ၣ်န့ၣ် ဒ်သိးယဖးလံာ်စီဆှံမ့ၢ်န့ၣ် မၤသးဒ်အဝဲဖဲ 1 ကရံၣ်သူး ခိၣ် 6 ဆၢဖိ 17, 18 န့ၣ်တဲဝဲဒၣ်, မၤသးဒ်န့ၣ်ဒီး ယွၤစံးဝဲဒၣ်တဲဝဲဒၣ်, ဟးထီၣ်လၢအကျါ ဒီးအိၣ်လီၤဆီတက့ၢ်. ပကဘၣ်ဟးထီၣ်လၢပှၤမၤတၢ်သ့ၣ်တဖၣ်န့ၣ်အကျါဒီး ပဘၣ်အိၣ်လီၤဆီ, ပဘၣ်အိၣ်လီၤဆီ, ဒီးထိးဘၣ်အတၢ်တကဆှီဘၣ်န့ၣ်တဂ့ၤ. ခီပညီ ပတဘၣ်လဲၤဘူးလဲၤတံၢ်ဒီးအသုသ့ၣ် တၢ်ဖံးတၢ်မၤသ့ၣ်တဖၣ်န့ၣ်ဘၣ်. ဒီးယကတူၢ်လိာ်သု, ကစၢ်ယွၤတဲယကတူၢ်လိာ်သု, ဒီးယကကဲလၢသုပၢ်, ဒီးသုကကဲလၢယဖိမုၣ်ယဖိခွါတဖၣ်လီၤ. ယွၤလၢအသ့တၢ်လၢာ်စံးဝဲဒၣ်. တၢ်အဃိန့ၣ် အဝဲတၢ်ဝဲန့ၣ်န့ၣ် လၢအဝဲ ကစၢ်ယ့ၣ်ၡူးခရံာ် အစိၤမ့ၢ်ဂ့ၤ, အပျဲၢ်အဘီၣ်သ့ၣ်တဖၣ် စံၣ်တဲၤတဲလီၤ သိၣ်လိသီလိက့ၤ ပှၤကရံၣ်သူးအဖိသ့ၣ်တဖၣ် တၢ်ဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်, ဒီးပကလဲၤဒီးလံာ်စီဆှံတဆၢနီၤ, 1 ကရံၣ်သူးခိၣ် 1 ကရံၣ်သူးခိၣ် 10 နီၤ. 10 နီၤ, ဆၢဖိ 1 တုၤလၢ 10 န့ၣ်နီၤ, ပဝဲဒၣ်တဖးခဲလၢာ်ဘၣ်နီၤ, ယအဲၣ်ဒိးတဲဝဲဒၣ်နီၤ, ဖဲန့ၣ်ဆၢကတီၢ် ပကတဲလၢအဝဲ ပတဲလၢစီၤပီလူးသိၣ်က့ၤသီက့ၤဝဲဒၣ်ပှၤကရံၣ်သူးဖိသ့ၣ်တဖၣ် ဘၣ်ဃးတၢ်ဂ့ၢ်ဝဲန့ၣ် ဘၣ်ဃးလၢအဝဲ ဘၣ်ဃးလၢစီၤမိၤၡ့အစိၤစ့ၢ်ကီးနီၤ. ခီမီန့ၣ် ဖဲပှၤဆှၢ စီၤမိၤၡ့ဆှၢဝဲဒၣ် ဆှၢဝဲဒၣ်ပှၤဂီၢ်မုၢ်အခါန့ၣ် ပှၤတနီၤနီၤန့ၣ် ပကတဲလဲၣ်န့ၣ် လၢတၢ်စူၢ်တၢ်နာ်တလီၤပလိာ်ဘၣ်နီၤ ပှၤဆှၢ ဘၣ်စ့ၢ်ကီးဒီးပှၤတခီဘီမုၢ်ဖိန့ၣ် ယနာ်လၢကပာ်စ့ၢ်ကီးလီၤ. ဖဲန့ၣ်ဆၢကတီၢ်န့ၣ် ပတဲလဲၣ်န့ၣ် အသုသ့ၣ်န့ၣ် ပှၤတနီၤနီၤန့ၣ်နီၤ ဘၣ်ဃးတၢ်ဖီအိၣ်ဒံးနီၤ ပှၤမၤကမၣ်မုာ်မၤခွါ ပမ့ၢ်ကွၢ်ထံန့ၣ် ကစၢ်ယွၤ ဖဲ စီၤမိၤၡ့လဲၤထီၣ်အံၤန့ၣ် တိတၢ်မၤလိမ့ၢ်ဂ့ၤန့ၣ် ပှၤဘၣ်သံစ့ၢ်ကီးနီၤ ယွၤမၤသံဝံၤပှၤဖဲန့ၣ် ဒီဒူၣ်စ့ၢ်ကီးလီၤ. ခီဖျိလၢအဝဲ တအဲၣ်ဒိးကနၣ်ဃုာ်လၢကစၢ်ယွၤကလုၢ်ကထါလၢၤဘၣ် ဖဲ စီၤမိၤၡ့လဲၤဟံးန့ၢ်တၢ်မၤလိအဆၢကတီၢ်န့ၣ်နီၤ ဒီးပှၤသံစ့ၢ်ကီးဒီဒူၣ်ဒီထၢ အဝဲန့ၣ်န့ၣ် ပကတဲလဲၣ်န့ၣ် အဝဲန့ၣ်န့ၣ်လၢ စီၤ ပကတဲလဲၣ်လၢအဝဲ စီၤပီလူးအစိၤန့ၣ် ဘၣ်တၢ်စံၣ်တဲၤတဲလီၤက့ၤ ဘၣ်တၢ်တဲက့ၤသးထံးမးနီၤ ပှၤကဒူးကဒ့တၢ်မ့ၢ်ဂ့ၤ ကဲ ပကတဲဒ်န့ၣ် ကဲတၢ်ဒိတဲာ် လၢပဝဲပအိၣ်မူလၢစိၤခဲအံၤ ပကဘၣ်ဟံးန့ၢ်ကီးတၢ်ဒိတၢ်တဲာ်မ့ၢ်န့ၣ် လံာ်စီဆှံန့ၣ် ပကတဲလဲၣ် လံာ်စီဆှံဒီတဘ့ၣ်န့ၣ်န့ၣ် မ့ၢ်တၢ်ဒ်အလီၢ်လီၤ မ့ၢ်တၢ်ဒ်သိးသိးလီၤ. အဃိန့ၣ်န့ၣ် လၢပျၢၤလၢတၢ်မၤအသးသ့ၣ်တဖၣ်န့ၣ် ကဲထီၣ်အံၤတၢ်မၤလိလၢပမၤ ကဲထီၣ်အံၤတၢ်မၤလိလၢပအိၣ်မူခဲအံၤလၢပကဘၣ်ပလီၢ်ပသး မုၢ်နံၤခံကတၢၢ်တၢ်ကမၤအသးဒ်သိး စီၤနိအၤအစိၤ စဒိးကမိရၤ တၢ်သ့ၣ်တဖၣ်န့ၣ် တၢ်ဒိတၢ်တဲာ်သ့ၣ်တဖၣ် လၢခံကတၢၢ်န့ၣ် ပကဘၣ်ကွၢ်လိတၢ်သ့ၣ်တဖၣ်န့ၣ်စ့ၢ်ကီး လၢမုၢ်နံၤခံကတၢၢ်န့ၣ် ပှၤတပာ်ဒိၣ်ထူၣ်ပာ်ဒိၣ်ယွၤလၢၤဘၣ်. တၢ်သ့ၣ်တဖၣ်န့ၣ်န့ၣ် ကဟဲက့ၤဝဲဒၣ်လၢ မုၢ်နံၤခံကတၢၢ်ဖဲခဲအံၤ ပကတဲလၢစီၤနိအၤအစိၤလၢပူၤကွံာ်လံ တၢ်သ့ၣ်တဖၣ်န့ၣ်န့ၣ် မၤသးသ့လၢၤဝဲလဲၣ် တမ့ၢ်ဘၣ်. လံာ်စီဆှံအသီကွဲးဝဲအိၣ် တၢ်ကမၤသးစီၤနိအၤအစိၤလၢမုၢ်နံၤခံကတၢၢ် စဒိးကမိရၤ ခီဝဲန့ၣ်န့ၣ် တၢ်သဘံၣ်သဘုၣ်သ့ၣ်တဖၣ်န့ၣ် ကဟဲက့ၤကဒါဒ်အလီၢ်လီၢ်လီၤ. အဃိန့ၣ် တၢ်လ့ပစီသ့ၣ်တဖၣ် တၢ်လ့ပစီလၢ ဘၣ်ဃးလၢတၢ်လ့ပစီလၢအဆူၣ်န့ၣ် လၢအဆူၣ်ကဲၣ်ဆိးန့ၣ် ကစၢ်ယွၤတဲတဒုးဘၣ်ပှၤစ့ၢ်ကီးဘၣ်. ပမ့ၢ်ကွၢ်ထံက့ၤန့ၣ်န့ၣ် တၢ်လၢ Halloween နာ်က့န့ၣ် နမ့ၢ်ကွၢ်န့ၣ် မ့ၢ်တၢ်လ့ပစီတခါလီၤ. Halloween မ့ၢ်ဘၣ်လံန့ၣ်န့ၣ် ပှၤလၢအတလဲၤဘၣ်န့ၣ်န့ၣ် အိၣ်ဝဲတမုာ်ဘၣ် အိၣ်ဝဲတသ့ဘၣ်အိၣ် ဒီးဒ်သိးယဲလၢညါန့ၣ် ယလဲၤဒ်တမ့ၢ်လၢယစွဲတမ့ၢ်ယဘၣ်. ဒီးမူဒီးသကိးအဃိဒီး ပလဲၤသကိးပကွၢ်ဒိး တၢ်ပတသ့ၣ်ညါတၢ်နီတမံၤက့ၤ ပကဲထီၣ်ပှၤခရံာ်ဖိအနံၣ်အိၣ်လၢအဆံ လၢအဆံဆံနာ်က့ တၢ်သ့ၣ်တဖၣ်ပတကျၢၤဘၣ်. ခီဖျိလၢပတကျၢၤ ပတဃုသ့ၣ်ညါအဃိပတကျၢၤဘၣ်. ပလဲၤဖဲလဲၣ်လဲၤ လဲၤဖဲလဲၣ်လဲၤန့ၣ် ပှၤလုၢ်ပှၤလၢ်န့ၣ် ဖဲပှၤမၤပအဲၣ်ဒိးမၤခဲလၢာ်လီၤ. အနီၢ်ကီၢ်ပကဲထီၣ်ပှၤခရံာ်ဖိန့ၣ် လုၢ်လၢ်န့ၣ် ပကတဲလဲၣ်န့ၣ် ပကဘၣ်ပာ်တ့ၢ်ဝံၤ ဘျီဒီးပကဘၣ်လဲၤလၢကစၢ်ခရံာ်အလုၢ်အလၢ်လီၤ. ပကဲပှၤခရံာ်ဖိန့ၣ် ပကဘၣ်ကွၢ်လိကစၢ်ခရံာ်အလုၢ်အလၢ်လီၤ. လုၢ်အလၢ်လၢအဝဲ ပကတဲလဲၣ်န့ၣ် ပလုၢ်ပလၢ်အိၣ်က့ၤ တနီၤနီၤလၢပကတဲလဲၣ်လၢ ပမၤတသ့လၢၤဘၣ်န့ၣ် ပကဘၣ်ပတုာ်စ့ၢ်ကီးလီၤ. အခီပညီန့ၣ် ပကဘၣ်ဟးဆှဲးဝဲဒၣ်အဝဲတၢ်သ့ၣ်တဖၣ်အံၤ ပမ့ၢ်တဲန့ၣ် မ့ၢ်ပှၤတဲစီၤပီလူးအစိၤန့ၣ် ပဘၣ်ဟးဆှဲးတၢ်အါန့ၢ်န့ၣ်အိၣ်ဒံး, ပဘၣ်ဟးဆှဲးစ့ၢ်ကီး ပှၤလုၢ်တၢ်လၢတၢ်ဂီၤဧါ, တၢ်ပှၤလုၢ်တၢ်လၢတၢ်ဝံတၢ်နါ တၢ်သ့ၣ်တဖၣ်န့ၣ် ပတကြၢးအီၣ်တကြၢးအီန့ၣ် အိၣ်စ့ၢ်ကီးဒံး, ယိၤန့ၣ်န့ၣ်န့ၣ်အိၣ်ဒံး, အဃိန့ၣ် ပကဘၣ်ပလီၢ်ပသးနီၤ. အဃိန့ၣ်န့ၣ် ပမ့ၢ်ကွၢ်ထံကဒါန့ၣ် အဝဲလၢစီၤပီလူးအစိၤဒၣ်လဲာ်န့ၣ် ဟ့ၣ်ပှၤဒိတဲာ်နီၤ, ပကဘၣ်စံၣ်ညီၣ်လီၤပသး, ပကဘၣ်စံၣ်ညီၣ်လီၤပသးလၢ တၢ်ဝဲန့ၣ် ပကြၢးမၤ ပတကြၢးမၤန့ၣ် ပကစၢ်ဒၣ်ပဘၣ်ဆၢတဲာ်လီၤပသး, ပကစၢ်ဒၣ်ပကဘၣ်စံၣ်ညီၣ်လီၤပသးနီၤ. ဒ်သိးယတဲမုၢ်ကိးန့ၣ် ပှၤလၢအလုၢ်တၢ်လၢတၢ်ဂီၤမ့ၢ်ဂ့ၤ လုၢ်တၢ်လၢတၢ်ဝံတၢ်နါမ့ၢ်ဂ့ၤသ့ၣ်တဖၣ်န့ၣ်န့ၣ် ဖဲန့ၣ်အစိၤဆၢကတီၢ်နာ်က့ဂ့ၤန့ၣ်န့ၣ် ပတကြၢးအီၣ်တကြၢးအီဘၣ်န့ၣ် စီၤပီလူးတဲစ့ၢ်ကီး. တၢ်ဃိန့ၣ်န့ၣ် တၢ်ဘၣ်ဃးလၢအဝဲအ Halloween တခါန့ၣ် ပကဘၣ်သ့ၣ်ညါ တၢ်သ့ၣ်တဖၣ် ပမ့ၢ်ကွၢ်ဒ်န့ၣ် ဟဲလၢအဝဲ ပှၤဘါမုၢ်ဘါလါအကျါ ဒီးသုသ့ၣ်ဒုးအိၣ်ထီၣ်ဝဲ ဘၣ်ဃးလၢအဝဲ တၢ်ဝံတၢ်ကလါ ပာ်ဒီးတၢ်ဝံတၢ်ကလါ တၢ်စူၢ်တၢ်နာ် ဟဲလၢပတဲလဲၣ်လၢ paganism လၢရိမ့ၤသူခိၣ်ဖိအကျါ လၢညါ ပှၤသ့ၣ်တဖၣ်န့ၣ် ဘျီန့ၣ် ပှၤဟဲက့ၤစိာ်နုာ်က့ၤလၢတၢ်ဘူၣ်တၢ်ဘါအပူၤ ဒီးပှၤတနီၤနီၤန့ၣ် ပှၤခရံာ်ဖိတနီၤနီၤဟီန့ၣ် အဲၣ်ဒိးစံးဝဲဒၣ်လၢ မုၢ်နံၤမုၢ်သီဝဲန့ၣ်န့ၣ် ပကြၢးလဲၤမၤသကိးတၢ်ဒီးအသုသ့ၣ် ဘျီဒီး ပကြၢးထုးန့ၢ်က့ၤပှၤသ့ၣ်တဖၣ်န့ၣ်လၢ ကစူၢ်က့ၤနာ်က့ၤတၢ် လၢပကဒိးစူၢ်ဒိးဘျၢက့ၤအဂီၢ်. ပမ့ၢ်ကွၢ်ထံဂ့ၤန့ၣ်န့ၣ် တၢ်သ့ၣ်တဖၣ်န့ၣ်န့ၣ် လၢနကလဲၤတၢ်ကန့ၣ် လၢတၢ်ဆၢကတီၢ်လၢအဂၤန့ၣ်အိၣ်လီၤ. နမ့ၢ်တလဲၤလၢဆၢကတီၢ်ဖဲန့ၣ်န့ၣ် ဆၢကတီၢ်လၢအဂၤန့ၣ်အိၣ်လီၤ. ဘၣ်မနုၤအဃိလၢပှၤအဲၣ်ဒိးမၤဒ်န့ၣ်လဲၣ်. ဘၣ်မနုၤအဃိပှၤအဲၣ်ဒိးမၤဒ်န့ၣ်လဲၣ်. ဒီးပမၤကၢ်န့ၣ်န့ၣ် တဘျီတခီၣ်န့ၣ် ပှၤတထုးန့ၢ်ပှၤအပျံၤဒီး ပှၤလုၢ်ပှၤလၢ်ဒီး ကဲထီၣ်က့ၤလၢပလုၢ်ပလၢ်ဒီး ဘျီန့ၣ် ပကဲပှၤခရံာ်ဖိဒီး ပဟဲက့ၤစိာ်နုာ်က့ၤတၢ်သ့ၣ်တဖၣ်န့ၣ်လၢ ခရံာ်တမၤစၢၤပှၤက့ၤဘၣ်, ခရံာ်အပျဲၢ်အဘီၣ်တမၤက့ၤဘၣ်, ပဟဲက့ၤစိာ်နုာ်က့ၤလၢ ပတၢ်အိၣ်ဖှိၣ်ပူၤဒီး ပဒုးကဲထီၣ်က့ၤလၢပလုၢ်ပလၢ်, ဒီးမ့တမ့ၢ်တခီဒီး ပမ့ၢ်တဒုးကဲထီၣ်ပလုၢ်ပလၢ်ဒီး ဒ်ပှၤမၤဝဲတနံၣ်တဘျီအသိးဒီး ပလဲၤစ့ၢ်ကီး, ပလဲၤစ့ၢ်ကီးန့ၣ် ခီပညီန့ၣ်န့ၣ် မ့ၢ်စ့ၢ်ကီး ပဒုးကဲထီၣ်လၢပလုၢ်ပလၢ်စ့ၢ်ကီးလီၤ. တၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်နာ်ဝဲဒၣ် ပှၤလၢအနာ်တၢ်ဝံတၢ်ကလၤသ့ၣ်တဖၣ်အတၢ်မၤလၤမၤကပီၤ, မ့ၢ်ဝဲဒၣ်ပှၤလၢအနာ်တၢ်ဝံတၢ်ကလၤသ့ၣ်တဖၣ် ဒီးအမုၢ်နံၤသဘျ့လီၤ. တဘၣ်ဃးပဝဲပကဲပှၤခရံာ်ဖိဘၣ်, ပကဘၣ်ပလီၢ်ပသးနီၤ. အဃိန့ၣ်န့ၣ် တၢ်လၢအဝဲပကတဲလဲၣ်န့ၣ် တၢ်သ့ၣ်တဖၣ်အံၤန့ၣ်န့ၣ် ဟဲအိၣ်ထီၣ်လၢပှၤခရံာ်ဖိအကျါ မၤတဂ့ၤယတတဲဘၣ်. တၢ်လၢယအဲၣ်ဒိးတဲန့ၣ် ယဲယတမၤဘၣ်. ဒ်ယမၤလၢညါအသိး, ဒ်သိးယဖိမုၣ်ယဖိလၢအဒိၣ်ကတၢၢ်တဂၤန့ၣ်န့ၣ် ပလဲၤဘၣ်ဒံးလၢပှၤကျါဒံး ပတသ့ၣ်ညါ, ပတသ့ၣ်ညါ ပတဃုသ့ၣ်ညါတၢ်, ပလဲၤပှၤကျါပမၤ, ဒီးပသ့ၣ်ညါန့ၣ်ဘျီဒီး ပတလဲၤလၢၤဘၣ်. တၢ်အဃိန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ပှၤလၢအဒိကိးသးလၢပှၤခရံာ်ဖိသ့ၣ်တဖၣ်န့ၣ် တကြၢးမၤလၤကပီၤဝဲဒၣ်တၢ်ဝဲဘၣ်. ပှၤလၢအဒိကိးလီၤသးပှၤခရံာ်ဖိသ့ၣ်တဖၣ်န့ၣ် ပှၤ စးဒ့ ယတတဲ တၢ်လၢယတအဲၣ်ဒိးတဲပှၤခရံာ်ဖိန့ၣ် ယအဲၣ်ဒိးတဲလၢ ပှၤတနီၤလီၤ ပှၤစနေသ့ ပှၤစးဒ့ နီၢ်ကီၢ်န့ၣ် ပကဲပှၤခရံာ်ဖိန့ၣ် ပကဲပှၤခရံာ်ဖိလီၤ. ပတမ့ၢ်ပှၤမုၢ်နံၤမုၢ်သီအဖိဘၣ်. ပကဘၣ်ပလီၢ်ပသး. တၢ်လၢပကဲပှၤခရံာ်ဖိန့ၣ် ပဘၣ်ကွၢ်လိခရံာ်လီၤ. တဘၣ် ပတကဲပှၤမုၢ်နံၤမုၢ်သီအဖိဘၣ်. ယဲယထံၣ်တၢ်ရှဲရှဲကန့ၣ်လီၤ. ယကဲပှၤခရံာ်ဖိ ယနီၢ်ကစၢ် ယအိၣ်ဘှံးလၢယွၤအအိၣ်ဘှံးနံၤ ဒီး လၢအသ့ကတၢၢ်လၢအဂ့ၤကတၢၢ် ယကမၤတၢ်ဘၣ်ယွၤအသး. တၢ်လၢတအိၣ်လၢလံာ်စီဆှံပူၤသ့ၣ်တဖၣ်အံၤန့ၣ် ယတအဲၣ်ဒိးမၤဘၣ်. တသ့ဖဲအသ့န့ၣ် အသ့ကတၢၢ်အဂ့ၤကတၢၢ်ယကဟးဆှဲး. ဒီးမုၢ်ကိးန့ၣ် စီၤပီလူးသိၣ်လိစ့ၢ်ကီး အဝဲပှၤကရံၣ်သူးဖိသ့ၣ်တဖၣ် လၢတၢ်ဂ့ၢ်တခါအံၤ လၢပခီပညီန့ၣ် ပတဘၣ်လဲၤလၢအကျါဘၣ် မၤဃုအီၤ သုသ့ၣ်တၢ်ဖံးတၢ်မၤဘၣ်. ဒီးပကွၢ်ဒီးလံာ်စီဆှံတဆၢဒီးနီၤ, ဖဲ 3 မိၤၡ့အခိၣ် 20 နီၤ, 3 မိၤၡ့နီၤ, 27. 3 မိၤၡ့နီၤ, 3 မိၤၡ့, ဒီးပိာ်ခွါမ့ၢ်ဂ့ၤ ပိာ်မုၣ်ဂ့ၤ, ပှၤလၢအအိၣ်ဒီးပှၤသံအကလၤမ့ၢ်ဂ့ၤ, ပှၤလၢအမဲာ်ထံဝ့ၢ်မ့ၢ်ဂ့ၤ, ကဘၣ်တၢ်မၤသံအီၤသပှၢ်တၢၢ်လီၤ. ပှၤဘၣ်ကွံာ်အီၤလၢလၢၢ်လီၤ, ပှၤဘၣ်ကွံာ်အီၤလၢလၢၢ်လီၤ. အသွံၣ်ကအိၣ်လၢအလိၤလီၤ. တၢ်သ့ၣ်တဖၣ်အံၤန့ၣ် ပကတဲလဲၣ်န့ၣ် အဝဲ ဖဲစီၤမိၤၡ့အစိၤဒီး ပှၤမၤဝဲဃံးမး, စီၤပီလူးအစိၤဒီး ပှၤမၤသံပှၤကညီတအိၣ်လၢၤဘၣ်. အခီပညီန့ၣ်န့ၣ် တၢ်နာ် trust တၢ်ဃုထၢ, နကဃုထၢမနုၤလဲၣ်, နဃုထၢသ့, နကဃုထၢတၢ်အၢဧါ, နဃုထၢသ့, နကဃုထၢတၢ်ဂ့ၤဧါ, နဃုထၢသ့, တမ့ၢ်တၢ်စံၣ်ညီၣ်အဆၢကတီၢ်ဘၣ်, တၢ်သးကညီၤအဆၢကတီၢ်, ဒီးတၢ်ပီၢ်ယၢ်လီၤက့ၤသးအဆၢကတီၢ်, ဒီးတၢ်ဃုထၢအဆၢကတီၢ်. မ့မ့ၢ်လၢ ဖဲအံၤလၢ 3 မိၤၡ့ပူၤဒီး စီၤမိၤၡ့မၤဝဲပျးလီၤ တၢ်သ့ၣ်တဖၣ်အံၤ. အဃိန့ၣ် ဒီးပိာ်ခွါမ့ၢ်ဂ့ၤ ပိာ်မုၣ်မ့ၢ်ဂ့ၤ ပှၤလၢအအိၣ်ဒီးပှၤသံအကလၤမ့ၢ်ဂ့ၤ, လၢအမဲာ်ထံဝံမ့ၢ်ဂ့ၤ, ကဘၣ်တၢ်မၤသံအီၤသပှၢ်တၢၢ်လီၤ. ပှၤဘၣ်ကွံာ်အီၤလၢလၢၢ်, ပှၤဘၣ်ကွံာ်အီၤလၢလၢၢ်လီၤ. အသွံၣ်ကအိၣ်လၢအလိၤဒၣ်ဝဲ ခီပညီန့ၣ် အသွံၣ်ဒၣ်ဝဲကအိၣ်လၢအလိၤလီၤ. ခဲအံၤန့ၣ်န့ၣ် နမ့ၢ်မၤသံပှၤတဂၤန့ၣ် တၢ်ကဟံးအသွံၣ်လၢနခိၣ်. ပမ့ၢ်ကွၢ်ဒ်ပှၤခရံာ်ဖိန့ၣ် လံာ်စီဆှံတဲဒၣ်မၤသံတၢ်တဂ့ၤ, ပှၤလၢအမၤသံတၢ်န့ၣ် ကဘၣ်တၢ်မၤသံအီၤလီၤ. တၢ်ခိၣ်ဃဲန့ၣ် မ့ၢ်ကွၢ်ဒ်န့ၣ် လၢကစၢ်ယ့ၣ်ၡူးခရံာ် တူၢ်သံသးလၢသ့ၣ်ဖျၢၣ်ထူၣ်စုညါဝံၤအလီၢ်ခံဒီး လၢပျၢၤစီၤမိၤၡ့အတၢ်သိၣ်တၢ်သီန့ၣ် စီၤမိၤၡ့ဒုးမၤဝဲပျးလီၤ. သနာ်က့ကစၢ်ခရံာ်ဟီန့ၣ်န့ၣ် တမၤဝဲဒ်န့ၣ်ဘၣ်. ဘၣ်မနုၤအဃိလဲၣ်န့ၣ် ပပှၤကိးဂၤဒဲးအိၣ်ဒီးတၢ်ခွဲးတၢ်ယာ်လၢကပီၢ်ယၢ်လီၤက့ၤအသးလီၤ. ပှၤကိးဂၤဒဲးမၤဘၣ်တၢ်ဒဲးဘးလီၤ. ယၤယမၤဘၣ်တၢ်ဒဲးဘး သု သုမၤဘၣ်တၢ်ဒဲးဘး, ပဝဲဒၣ်ပမၤဘၣ်တၢ်ဒဲးဘးကိးဂၤဒဲးလီၤ. သနာ်က့က့န့ၣ်န့ၣ် တၢ်လၢပမၤသ့ၣ်တဖၣ်န့ၣ်န့ၣ် ကဟဲက့ၤဘၣ်က့ၤပှၤလီၤ. ကစၢ်ခရံာ်အတၢ်သိၣ်လိသီလိဒီး ပှၤသ့ၣ်ညါလီၤ. ခီပညီန့ၣ် မၤသံတၢ်တဂ့ၤ, ပှၤလၢမၤအၢသု နမၤသုန့ၣ် ဃ့ဘါထုကဖၣ်လၢအဂီၢ်, တၢ်ဝဲန့ၣ်အိၣ်လီၤ. တၢ်အဃိန့ၣ် ပမ့ၢ်ကွၢ်ထံတၢ်သ့ၣ်တဖၣ်န့ၣ်န့ၣ် ခဲအံၤဒီး ပလဲၤနာ်က့လၢ Halloween ဒီး ပတဘၣ်တၢ်နီတမံၤဘၣ်. နာ်က့မ့မ့ၢ်လၢစီၤမိၤၡ့ကၠိဒီး နလဲၤလၢ Halloween ဒီး နဟဲက့ၤပှၤယါနၤလီၤ. သနာ်က့ခဲအံၤဒီး free လီၤ. တၢ်သဘျ့လီၤ. လၢပှၤစူၢ်က့ၤနာ်က့ၤတၢ်ဖိအဂီၢ်မ့ၢ်ဂ့ၤ, ပှၤလၢတပီၢ်ယၢ်လီၤဒံးအသးအဂီၢ်မ့ၢ်ဂ့ၤ, ပှၤလဲၤဒုးသဘျ့လီၤ. သနာ်က့က့န့ၣ်န့ၣ် လၢမုၢ်နံၤခံကတၢၢ်တၢ်စံၣ်ညီၣ်အဆၢကတီၢ်ဒီး ကစၢ်ခရံာ်ကမၤပှၤဒ်လဲၣ်ဒီး အဝဲအိၣ်လၢအဝဲကစၢ်ခရံာ်အစုပူၤလီၤ. သနာ်က့န့ၣ် လံာ်စီဆှံအုၣ်အသး လၢလံာ်စီဆှံအသီနာ်က့န့ၣ် ပကဘၣ်ဟးဆှဲးတၢ်သ့ၣ်တဖၣ်အံၤ. အဃိန့ၣ်န့ၣ် မဲာ်ထံဝံ, ပှၤမဲာ်ထံဝံ, ပှၤလၢအထံၣ်တၢ်ကလၤသ့သ့ၣ်တဖၣ်, ပှၤတနီၤနီၤန့ၣ် အထံၣ်တၢ်ကလၤသ့, တဲဝဲမ့ၢ်တၢ်ဝံတၢ်ကလၤဟဲက့ၤဧါ, မနုၤမတၤ ဟဲက့ၤဆီၣ်တၢ် ဟဲက့ၤမၤဒၢၣ်တၢ်သ့ၣ်တဖၣ်န့ၣ်လီၤ. အခီပညီန့ၣ် ပှၤသ့ၣ်တဖၣ်န့ၣ်န့ၣ် ပတ ခီပညီ ပတဘၣ်အိၣ်လၢအကျါဘၣ်, လံာ်စီဆှံတဲဘၣ်တၢ်နီၤ ခီပညီန့ၣ်န့ၣ် ပတဘၣ်မၤဃုာ်တၢ်ဒီးပှၤ, ပှၤဟီတၢ်သ့, ပှၤတနီၤနီၤဟီတၢ်သ့မးနီၤ, ကွၢ်ပှၤစုတိၤခီၣ်တိၤ တဲဝဲဒၣ်အၢ န့ၣ် နမုၢ်နံၤမုၢ်သီ, ကွၢ်ဒီးမုၢ်နံၤမုၢ်သီ နအိၣ်ဖျဲၣ်လၢ လၢမုၢ်တနံၤတၢ်မၤသးဒ် ခံနံၤကန့ၣ်သၢနံၤကန့ၣ် ပှၤဟီၣ်စုတိၤနီၤသ့ၣ်တဖၣ်န့ၣ် အိၣ်စ့ၢ်ကီး, တၢ်ပှၤသ့ၣ်တဖၣ်န့ၣ်န့ၣ် မ့ၢ်ဒၣ်ပှၤလၢ မ့ၢ်တၢ်သးဘၣ်အၢလၢယွၤအမဲာ်ညါလီၤ. မ့ၢ်တၢ်သးဘၣ်အၢလၢယွၤအမဲာ်ညါလီၤ. တမ့ၢ်ယတဲမး လံာ်စီဆှံတဲဝဲ, အဝဲန့ၣ် ဒီးပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤ ပှၤလၢအအိၣ်ဒီး ပှၤသံအကလၤမ့ၢ်ဂ့ၤ, ပှၤသံအကလၤ, ဒ်သိးယတဲမ့ၢ်န့ၣ် ပှၤလီၤနာ် ပှၤသံအကလၤ, နသံကွၢ်တၢ်န့ၣ် အဝဲတဲနၤ တၢ်ကန့ၣ်တကလုာ်နီၤ, တၢ်ဝဲန့ၣ်နီၤ ပှၤသံအကလၤမ့ၢ်ဂ့ၤ, ပှၤမဲာ်ထံဝံမ့ၢ်ဂ့ၤနီၤ, ဒ်သိးပှၤမဲာ်ထံတၢ် ထံတၢ်ကလၤသ့, ဟီၣ်ထီၣ်ဝဲဒၣ် ပှၤဟီၣ်တၢ်, ပှၤဟီၣ်တၢ်ဒ်သိး ပှၤဟီၣ်တၢ်သ့သ့ၣ်တဖၣ်န့ၣ်နီၤ. အဃိန့ၣ်န့ၣ် ပကဘၣ်ပလီၢ်ပသးလီၤ. တၢ်သ့ၣ်တဖၣ်လံာ်စီဆှံတြီဝဲလီၤ. အလီၢ်လၢပကဘၣ်ဟးဆှဲးနီၤနီၤ. အဝဲ အဃိန့ၣ်န့ၣ် ဖးဒီးလံာ်စီဆှံတဆၢဒီးနီၤ, အဝဲ ထံၣ်န့ၢ်ဖဲ 5 မိၤၡ့နီၤ, 5 မိၤၡ့အခိၣ် 18 နီၤ. 5 မိၤၡ့အခိၣ် 18 နီၤ. 5 မိၤၡ့အခိၣ် 18, 5 မိၤၡ့ 5 မိၤၡ့ 18 အဆၢ 9 နီၤ, တုၤနလဲၤတုၤလၢကီၢ်ပူၤလၢယွၤနကစၢ်ဟ့ၣ်လီၤနၤဒီး, နတဘၣ်မၤလိတၢ်မၤဒ်သိးပှၤကလုာ်တဖၣ်အတၢ်သးဘၣ်အၢအသိးန့ၣ်ဘၣ်. ဖဲပလဲၤတပူၤလၢ်လၢ်နီၤ, ပကဲဘၣ်ပှၤခရံာ်ဖိ ဖဲပကလဲၤတပူၤဘၣ် ပကက့ၤလၢ ဖဲလဲၣ်ဖဲလဲၣ် ပကလဲၤဖဲလဲၣ်ဖဲန့ၣ် ပှၤလုၢ်ပှၤလၢ်သ့ၣ်တဖၣ်န့ၣ် တကြၢးပကွၢ်လိဘၣ်. အဝဲမ့ၢ်ဒၣ်ဟီၣ်ခိၣ်အလုၢ်အလၢ်နီၤ. အဃိန့ၣ်န့ၣ် ဖဲ 10 န့ၣ်တဲဒၣ်, ပှၤလၢအမၢဖိခွါမ့ၢ်ဂ့ၤ ဖိမုၣ်မ့ၢ်ဂ့ၤ ခီဂာ်မ့ၣ်အူမ့ၢ်ဂ့ၤ, ပှၤဖးတၢ်ဖိမ့ၢ်ဂ့ၤ, ပှၤလၢအဒုးတၢ်ဆၢကတီၢ်မ့ၢ်ဂ့ၤ, ပှၤလၢအဟိးတၢ်ယီၢ်တၢ်မ့ၢ်ဂ့ၤ, ပှၤမၤကဒါပှၤမဲာ်မ့ၢ်ဂ့ၤ, ပှၤသ့တၢ်အူတၢ်သမူမ့ၢ်ဂ့ၤ, ပှၤမၤန့ၢ်ပှၤသံအကလၤမ့ၢ်ဂ့ၤ, ပှၤမဲာ်ထံဝံမ့ၢ်ဂ့ၤ, ပှၤလၢအသံကွၢ်တၢ် လၢပှၤသံမ့ၢ်ဂ့ၤ တဘၣ်အိၣ်လၢသုကျါဘၣ်. ပှၤသ့ၣ်တဖၣ်န့ၣ် တဘၣ်အိၣ်လၢပကျါဘၣ်. ပှၤသ့ၣ်တဖၣ်န့ၣ် တဘၣ်အိၣ်လၢပကျါဘၣ်. အဝဲန့ၣ်လံာ်စီဆှံတဲပှၤ လၢစီၤမိၤၡ့ အဝဲအစိၤလၢန့ၣ်နီၤ. အဃိန့ၣ် ပှၤလၢအမၤတၢ်အူတၢ်ပီနီၤ, ပှၤလၢအဝဲ ဖဲန့ၣ်အိၣ်တကလုာ် ပှၤဖးတၢ်ဖိနီၤ. အဃိန့ၣ် ပှၤလၢပှၤဟိးတၢ်ယီၤတၢ် ခီပညီပှၤအူတၢ်နီၤ, ပှၤမၤကဒါပှၤမဲာ်နီၤ, တၢ်သ့ၣ်တဖၣ်န့ၣ် ပှၤသ့ၣ်ညါလီၤနီၤ. ပှၤမၤကဒါပှၤမဲာ်သနာ်က့န့ၣ်န့ၣ် တဂ့ၤဘၣ်တၢ်သ့ၣ်တဖၣ်နီၤ. ပှၤသ့တၢ်အူတၢ်သမူတၢ်နီၤ, ပှၤလၢအအူတၢ်သ့ အူမူတၢ်သ့မ့ၢ်အူအူတၢ်ယါန့ၣ်တကလုာ်နီၤ. အူထံအူနိအုကန့ၣ်နီၤ, ပှၤမဲာ်ထံဝံမ့ၢ်ဂ့ၤနီၤ, ပှၤလၢအဝဲ ထံဝံနီၤ, ထံမံဒီး တဲဝဲဒၣ်လၢတၢ်ကၢ်နုာ်ကၢ်နုာ်နီၤ, ထံတၢ်ဝံတၢ်ကလၤသ့ၣ်နီၤ, ပှၤမဲာ် တၢ်သ့ၣ်တဖၣ်န့ၣ်နီၤ, ပှၤသံမ့ၢ်ဂ့ၤ, ပှၤသံကွၢ်တၢ်လၢပှၤသံမ့ၢ်ဂ့ၤ, ပှၤသံကွၢ်တၢ်လၢပှၤသံနီၤ, သုနၢ်ပၢၢ်လီၤ. တၢ်သ့ၣ်ပှၤသံကွၢ်တၢ်လၢပှၤသံနီၤ, တဘၣ်အိၣ်လၢသုကျါဘၣ်နီၤ. ပှၤတနီၤနီၤန့ၣ် အသံကွၢ်တၢ်နီၤ, အဝဲပကတဲလဲၣ်န့ၣ် မၤကွၢ်တၢ်ဘျီဒီး တၢ်သ့ၣ်တဖၣ်န့ၣ် အါတက့ၢ်အိၣ်ဝဲဒၣ်လၢပှၤ တၢ်ဘူၣ်တၢ်ဘါလၢအဂၤအကျါမး, တၢ်အဃိန့ၣ်န့ၣ် အဝဲ တၢ်လၢယအဲၣ်ဒိးတဲန့ၣ် တၢ်သ့ၣ်တဖၣ်န့ၣ် ဘၣ်ဃးဝဲဒၣ်ဒီးတၢ်ဝံတၢ်ကလၤ ခဲလၢာ်လီၤ. တၢ်အူတၢ်သမူတၢ်မ့ၢ်ဂ့ၤ, ဒီးဟီၣ်လဝံမ့ၢ်ဂ့ၤ, တၢ်ဝဲန့ၣ် တၢ်ဒိတၢ်တဲာ်လီၤ, တၢ်ဒိတၢ်တဲာ်ခဲလၢာ် လၢပကဘၣ်ပလီၢ်ပသး လၢပတဘၣ်မၤပိာ်ပှၤခံဘၣ်. ဒီးပှၤမ့ၢ်မၤဟီဒီး ဒ်သိးယတဲလီၤ, စီၤမိၤၡ့အစိၤဒီး ပှၤမၤအပျးလီၤ, ပှၤမၤသံလီၤ. ဘၣ်ဃးလၢတၢ်မၤယါအံၤတကလုာ်န့ၣ်, သနာ်က့က့ လၢပစိၤဒီးတၢ်တမၤသံလၢၤပှၤဘၣ်, တၢ်ဃုထၢ, နဃုထၢသ့, နတဃုထၢသ့, နဃုထၢနာ်က့ဒီး ပကတဲလဲၣ် နကတုၤလၢတၢ်ဒဲးဘးပူၤဒီး ခဲအံၤအဆၢကတီၢ်တမ့ၢ်စ့ၢ်ကီးဘၣ်. နမၤ ပကတဲလဲၣ်န့ၣ် ပကတဲလဲၣ်န့ၣ် ပကတဲလဲၣ် တမ့ၢ်တၢ်စံၣ်ညီၣ်အဆၢကတီၢ်ဘၣ်. တၢ်ဃုထၢအဆၢကတီၢ်ဒီးတၢ်မၤကွၢ်ထၢအဆၢကတီၢ်ဒ်သိးယတဲမ့ၢ်ဝဲန့ၣ်, ပကဲပှၤခရံာ်ဖိန့ၣ် ပတလၢတပှဲၤဘၣ်. သနာ်က့န့ၣ် အလီၢ်အိၣ်လၢပကဘၣ်ကတိၤတၢ်မ့ၢ်တၢ်တီ, ပကဘၣ်တဲတၢ်မ့ၢ်တၢ်တီ. တၢ်သ့ၣ်တဖၣ်န့ၣ် ယသ့ၣ်ညါသရၣ်သမါတနီၤနီၤန့ၣ် အါဒၣ်တၢ်တက့ၢ်န့ၣ် တတဲဝဲဘၣ်. အါတက့ၢ်ဝဲ သုသ့ၣ်လူဝဲဒၣ်လၢတၢ်အိၣ်ဖှိၣ်ဖိမ့ၢ်သးမ့ၢ်မုာ်န့ၣ် သုသ့ၣ်သးမုာ်လီၤ. နီၢ်ဂၤန့ၣ် မ့မ့ၢ်ကွၢ်လၢကစၢ်ယွၤတၢ်ဘၣ်သးကျဲ ကဲထီၣ်တၢ်သးဘၣ်အၢ, ယွၤသးဘၣ်အၢဝဲတၢ်သ့ၣ်တဖၣ်အံၤ. ဒ်သိးယတဲလီၤ ပှၤဖိသၣ်သ့ၣ်တဖၣ်န့ၣ် ဟဲထီၣ်န့ၣ် ကူကၤလၢတၢ်ဝံတၢ်နါအကူကၤ. အဃိန့ၣ်န့ၣ် သုထံၣ်လီၤ, သုသ့ၣ်ညါလီၤ တၢ်သ့ၣ်တဖၣ်န့ၣ် ပှၤမၤတၢ်မနုၤလဲၣ် ပှၤမၤတၢ်မနုၤလဲၣ် ပသ့ၣ်ညါလီၤ. အဃိန့ၣ်န့ၣ် တၢ်လၢယအဲၣ်ဒိးတဲန့ၣ် ပတကြၢးလဲၤလၢအသုသ့ၣ်အသိးအကျါဘၣ်, ဒီးတၢ်ဆၢတဲာ်အိၣ်လၢသုပူၤလီၤ. သုလဲၤ ဒီးသုကစၢ်လီၤ. သုဒီးယွၤလီၤ. သုတလဲၤဒီးသုဒီးယွၤအဘၢၣ်စၢၤလီၤ. ယဲဒၣ်အိၣ်ဒၣ်လၢယတဲတၢ်, ယတဲ, ဒီးယနာ်သ့ၣ်ကီးလၢပှၤတဲအိၣ်စ့ၢ်ကီးလီၤ. ဒီးပတဲလိာ်ပသးလၢ တၢ်သးကဆှီလီၤ. ပမ့ၢ်ကွၢ်ထံန့ၣ် ပတဲလိာ်သးတၢ်သးကဆှီလီၤ. အဒိးသန့ၤသးလၢပှၤလၢအဲၣ်ဒိးမၤဒီးမၤ, မၤတဘၣ်ဘၣ်. ယဲဒၣ် ယၤဒီးယဟံၣ်ဖိဃီဖိန့ၣ် ယတမၤဘၣ်. ယတမၤဘၣ်န့ၣ် တၢ်လၢယအဲၣ်ဒိးတဲန့ၣ် လၢညါယမၤစ့ၢ်ကီးလီၤ. ခီဖျိယတသ့ၣ်ညါဘၣ်အဃိ, ဒီးခဲအံၤ ယတမၤလၢၤဘၣ်. ဒီးယနာ်သပှၢ်တၢၢ်လၢ ပဝဲကိးဂၤဒဲး ပဃုဃုသ့ၣ်ညါတၢ်လၢလံာ်စီဆှံပူၤ လၢတၢ်မ့ၢ်တၢ်တီ, ဒ်သိးဒီးမုၢ်တနံၤ ပမ့ၢ်ဘၣ်က့ၤစံးဆၢတၢ်လၢ တၢ်စံၣ်ညီၣ်အမုၢ်တနံၤဒီး ပစံးဆၢတၢ်ကသ့အဂီၢ်, ခီဖျိဒီးပတမၤဘၣ်, တအိၣ်လၢလံာ်စီဆှံပူၤ, ပမ့ၢ်မၤဟီန့ၣ်ဒီး လံာ်စီဆှံပူၤန့ၣ် အဒိတဲာ်အိၣ်စ့ၢ်ကီးဒီဒူၣ်လၢ အဝဲ စံးဘၣ်ပှၤလၢပတဘၣ်မၤဘၣ်တၢ်သ့ၣ်တဖၣ်အံၤ, လၢစီၤပီလူးအစိၤနာ်က့ ဟ့ၣ်ပလီၢ်ဝဲစ့ၢ်ကီး, စီၤပီလူးနာ်က့န့ၣ် ဟ့ၣ်ပလီၢ်တၢ်သ့ၣ်တဖၣ်န့ၣ် ဟဲက့ၤကဒါက့ၤလၢ အဝဲ ပကတဲလၢ လၢစီၤမိၤၡ့အစိၤ တၢ်မၤအသးသ့ၣ်တဖၣ်န့ၣ်န့ၣ် အဝဲတဲဖျါစ့ၢ်ကီးဝဲ, တၢ်အဃိန့ၣ် အလီၢ်လၢပဘၣ်ပလီၢ်ပသးနီၤ, ဖးဒီးလံာ်စီဆှံတဆၢနီၤ အ့းဖ့းစူးနီၤ အ့းဖ့းစူး အခိၣ် 5 အဆၢဖိ 11 နီၤ. ဂုာ်ဃုသ့ၣ်ညါတၢ်လၢအဘၣ်ကစၢ်သးတက့ၢ်. ဒီးသုတမၤဃုာ်ဒီး ဒီးတၢ်ခံးအတၢ်မၤလၢ အတၤသၣ်တအိၣ်ဘၣ်န့ၣ်တဂ့ၤ. အခိၣ်တလိၣ်သိၣ်ဃီၣ်အီၤတက့ၢ်. ပတဘၣ်မၤဘၣ်ဃးပသးဘၣ်. တၢ်သ့ၣ်တဖၣ်န့ၣ် စီၤပီလူးတဲ ပတဘၣ်မၤဘၣ်ဃးပသးဒီး ပှၤသ့ၣ်တဖၣ်အတၢ်ဖံးတၢ်မၤဘၣ်. တဲဝဲလၢ သိၣ်ဃီၣ်အီၤတက့ၢ်နီၤ. ပကဘၣ်သိၣ်ဃီၣ်အီၤ. ခီပညီန့ၣ် အဲၣ်ဒိးတဲဝဲလၢ သုမၤတၢ်အံၤန့ၣ်တဘၣ်ဘၣ်နီၤ. ပမၤ သုမၤတၢ်အံၤန့ၣ် တဘၣ်ကစၢ်ယွၤအသးဘၣ်. မုၢ်တနံၤန့ၣ် သုမ့ၢ်မၤတၢ်အဝဲအံၤန့ၣ် သုကတုၤလၢတၢ်ဟးဂီၤသပှၢ်ကတၢၢ်လီၤ. တၢ်အဃိန့ၣ်န့ၣ် ဒ်ပကဲပှၤခရံာ်ဖိအသိး, ဒ်ပနာ်ခရံာ်အသိး, တၢ်ဝဲအံၤ ပကတဲလဲၣ်န့ၣ် ဟဲလၢ paganism, ရိမ့ၤသုးခိၣ်ဖိအကျါ, ဒီးဟဲနုာ်ကဒါက့ၤလၢ အဝဲ လုၢ်လၢ် ပှၤဒုးကဲအီၤလၢလုၢ်လၢ်တခါ, ဘျီဒီး တကးဒံးဘၣ် ပှၤခရံာ်ဖိနာ်က့ ဖဲပှၤမၤတၢ်ဝဲအဆၢကတီၢ်န့ၣ် အဝဲစ့ၢ်ကီးန့ၣ်န့ၣ် ပာ်ဃုာ်ပာ်ဂီၢ်ဒီး လဲၤဝဲအိၣ်စ့ၢ်ကီး, တၢ်အဃိန့ၣ်န့ၣ် အိၣ်လၢသုတၢ်ဃုထၢလီၤ. သုလဲၤ သုတလဲၤ ပတဘၣ်ဃးယၤဘၣ်. သနာ်က့ ယဲဒုး ယတလဲၤဘၣ် ယတမၤဘၣ်. ယသ့ၣ်ညါလၢတၢ်ဝဲအံၤန့ၣ် ကဲထီၣ်တၢ်သးဘၣ်အၢလၢယွၤအမဲာ်ညါ, ဒီးယတလဲၤဘၣ်, ယတမၤဘၣ်. အဃိန့ၣ်ဒီး ယနာ်သပှၢ်တၢၢ်လၢ တၢ်စံၣ်တဲၤတဲလီၤတဘျီညါ ကကဲထီၣ်တၢ်မၤလိတခါခါလၢသုဂီၢ်. ယဲနာ်က့န့ၣ် ယမၤလိတၢ်လီၤ. ယကဲပှၤလၢအမၤလိတၢ်တဂၤစ့ၢ်ကီးလီၤ. ယဃုသ့ၣ်ညါတၢ် ယမၤလိတၢ်, ဒီးယဃုဖးစ့ၢ်ကီး, ဒီးယထိၣ်သတြီၤစ့ၢ်ကီးလံာ်စီဆှံ, တၢ်လၢတအိၣ်လၢလံာ်စီဆှံပူၤဘၣ်, တၢ်လၢယွၤသးဟ့ဝဲ, တၢ်လၢယွၤသးဘၣ်အၢဝဲ သ့ၣ်တဖၣ်န့ၣ်န့ၣ် တသ့အပဲအသ့န့ၣ် ယကျဲးစၢးဟးဆှဲးစ့ၢ်ကီးလီၤ. တၢ်အဃိန့ၣ် တၢ်လၢယအဲၣ်ဒိးတဲဒုး ဘၣ်ဃးဝဲဒၣ်လၢ Halloween တၢ်ဂ့ၢ်တခါအံၤ ဒုးအိၣ်ပှဲၤလီၤ. ပမ့ၢ်အဲၣ်ဒိးသ့ၣ်ညါလၢအသ့စ့ၢ်လၢအါန့ၢ်ဒံး ပကဘၣ်တဲထီန့ၢ်ယံာ်န့ၢ်အံၤ, ဒီးပကဘၣ်ဖးလံာ်အါန့ၢ်ဒီး ဘၣ်ဃုသ့ၣ်ညါစ့ၢ်ကီးလီၤတံၢ်လီၤဆဲး, ဃုသ့ၣ်ညါသ့လီၤ. တမ့ၢ်တၢ်လၢအဝဲအကီဘၣ်. သုအဲၣ်ဒိးသ့ၣ်ညါန့ၣ် သုဃုသ့ၣ်ညါလၢသရၣ်သမါ လၢအဒိၣ်ထီၣ်အိၣ်တဂီၤတနီၤမ့ၢ်ဂ့ၤ, သုကွၢ်ဖးလံာ်လဲၢ်မ့ၢ်ဂ့ၤဒီး သုကထံၣ်လီၤ. အဃိန့ၣ်ဒီး တၢ်သ့ၣ်တဖၣ်အံၤန့ၣ်ဒီး သုမ့ၢ်တလီၤတံၢ်လီၤဆဲးဘၣ်ဟီဒီး က့ၤသံကွၢ်လၢသုသရၣ်သမါသ့စ့ၢ်ကီးလီၤ. တၢ်ရ့ဒိၣ်ကတၢၢ်န့ၣ်န့ၣ်ဒုး သရၣ်သမါသ့ၣ်တဖၣ် မုၢ်မဆါတနံၤညါဒီး ကတဲသုတၢ်အါဂၤအါမံၤလီၤ. ကတဲသုတၢ်အါဂၤအါမံၤလီၤ. ဝံဘျၣ်သရၣ်ဘျၣ်အိၣ်အါမး. တၢ်လၢသုသံကွၢ်ခဲလၢာ်န့ၣ် က့ၤသံကွၢ်က့ၤအီၤလၢ တၢ်သ့ၣ်တဖၣ်န့ၣ် အိၣ်လၢလံာ်စီဆှံပူၤစ့ၢ်ကီးဧါ. ပှၤသ့ၣ်တဖၣ်န့ၣ် ပှၤခရံာ်ဖိမၤဝဲစ့ၢ်ကီးဧါ. တၢ်သ့ၣ်တဖၣ်န့ၣ် ခရံာ်မၤဝဲစ့ၢ်ကီးဧါ. တၢ်သ့ၣ်တဖၣ်န့ၣ် ခရံာ်အပျဲၢ်အဘီၣ်သ့ၣ်တဖၣ်မၤဝဲစ့ၢ်ကီးဧါ. သံကွၢ်သုသ့ၣ်, အသုသ့ၣ်ကတဲသုဒ်လဲၣ်. အသုသ့ၣ်မ့ၢ်တဲသုလၢ တမၤဘၣ်န့ၣ် ဟံးန့ၢ်တၢ်ကတိၤလၢအတၢတဖျၢၣ်န့ၣ် တမၤဘၣ်တဖျၢၣ်န့ၣ်ဟံးန့ၢ်. အဝဲသုသ့ၣ်ကဘျံးခိၣ်ဘျံးခံကတဲသုအမျိုးမျိုးလီၤ. တမၤနာ်က့န့ၣ် ပကမၤလၢကၢ်အံၤ ပကမၤလၢကၢ်န့ၣ် ပမၤတမုာ်သိးပှၤဂၤမၤဘၣ်, တလီၤဆီဘၣ်. ပမၤပိာ်ပှၤခံလီၤ. ပကဲပှၤဒ်သိးသိးတဂၤဃီလီၤ. တၢ်လၢတၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢ ပှၤမၤတၢ်လၢအမၤနီၢ်ကီၢ် မၤလၢစ့စ့, ပှၤမၤဒီးလၢမၤအတူာ် မၤလၢအတူာ်အယီၢ်သ့ၣ်တဖၣ်, မၤဝဲအီၤတမ့ၢ်က့ဘၣ်, တမၤအီၤဒီးတမ့ၢ်က့ဘၣ်. လူၤက့ၤသးအီၤဒီးအိၣ်လၢအဟံၣ်ခီၣ်ထံးက့ၤ, တၢ်ကၢ်န့ၣ်တကလုာ်, တဲဒုးတဲလၢတမၤဘၣ်, သနာ်က့န့ၣ်န့ၣ် မၤဝဲဒီး ပဒ့ၣ်ဟးဆှဲးဝဲဒၣ်, ပလဲၤအသး, ပကတဲလဲၣ်န့ၣ် ပှၤဒ်န့ၣ်တကလုာ်န့ၣ်န့ၣ် ပကတဲကြၢးလၢပဟးဆှဲးစ့ၢ်ကီး, တၢ်တတီတလိၤအိၣ်ထီၣ်အါမးလၢဟီၣ်ခိၣ်တဘ့ၣ်အဖီခိၣ်န့ၣ် ပကဘၣ်ပလီၢ်သး, ပကဘၣ်ပလီၢ်သး, ပှၤခရံာ်ဖိတၢ်အိၣ်မူတလီၤဂာ်ပှၤခရံာ်ဖိလၢၤဘၣ်. ဒီးပှၤလၢအကိးလီၤသးလၢပှၤမုၢ်နွံနံၤဖိနာ်က့န့ၣ်န့ၣ် အတၢ်အိၣ်မူတလီၤဂာ်ပှၤမုၢ်နွံနံၤဖိအအိၣ်စ့ၢ်ကီး, တပာ်လၢတၢ် ယွၤတဂၤန့ၣ် တပာ်ဝဲလၢပှၤစီပှၤဆှံတဂၤဘၣ်. ယွၤတဂၤန့ၣ်ပာ်ဝဲလၢ ပှၤဒ်လဲၣ်တဂၤဒီး အကစၢ်ဒၣ်ဝဲသ့ၣ်ညါလီၤအသးလီၤ. သနာ်က့ပကတဲလဲၣ် ပကဲထီၣ်ပှၤခရံာ်ဖိန့ၣ် ပကဘၣ်အိၣ်မူတၢ်အိၣ်မူလၢ အလီၤဂာ်ဒီးပှၤခရံာ်ဖိ, လၢဟံၣ်ဖိဃီဖိအပူၤမ့ၢ်ဂ့ၤ, ပကကဲထီၣ်ဒိတဲာ်ဂ့ၤလၢပဖိမုၣ်ဖိခွါသ့ၣ်တဖၣ်အဂီၢ်, ယွၤဟ့ၣ်လီၤပှၤ ဖိမုၣ်ဖိခွါသ့ၣ်တဖၣ် တၢ်န့ၢ်သါဟဲလၢယွၤလီၤ. ပမ့ၢ်တသိၣ်လိအီၤလၢထူကျဲယွၤကျဲဘၣ်, ပမ့ၢ်တသိၣ်လိနဲၣ်လိအီၤလၢတၢ်စူၢ်တၢ်နာ်အကျဲဘၣ်, ပမ့ၢ်ယိးနီၣ်ယိးဘိဖုထီဖုထီ လၢဟီၣ်ခိၣ်တဘ့ၣ်အဖီခိၣ်န့ၣ် မုၢ်တနံၤပတုၤလၢတၢ်ဟးဂီၤလီၤ. တၢ်အံၤန့ၣ် ပဘၣ်ပလီၢ်ပသး, ပကဲထီၣ်ပှၤခရံာ်ဖိ, ဃုသ့ၣ်ညါတၢ်မ့ၢ်တၢ်တီ, ဒီးသုသ့ၣ်ညါမ့ၢ်အါန့ၢ်ယၤဒီး ဒုးသ့ၣ်ညါယၤသ့စ့ၢ်ကီး, ယတူၢ်လိာ်လီၤ. အဃိန့ၣ် တၢ်လၢယအဲၣ်ဒိးတဲန့ၣ် ယအဲၣ်ဒိးတဲဒၣ် Halloween အဂ့ၢ်လီၤ. ပကဲပှၤခရံာ်ဖိန့ၣ် ပတမၤလၤကပီၤတၢ်ဝံတၢ်နါဘၣ်. ကစၢ်ယွၤသးဘၣ်အၢဝဲ, အဝဲန့ၣ်မ့ၢ်တၢ်သးဘၣ်အၢလၢယွၤအမဲာ်ညါ. အဃိန့ၣ်န့ၣ် ပကဘၣ်ပလီၢ်ပသး, ဝံဘျၣ်သရၣ်ဘျၣ်အိၣ်ထီၣ်အါမး မုၢ်မဆါတနံၤညါအံၤ အဃိန့ၣ်န့ၣ် တၢ်လၢသုကမၤတခါန့ၣ် ကွၢ်လၢလံာ်စီဆှံပူၤ, ဃုသ့ၣ်ညါတၢ်လီၤတံၢ်လီၤဆဲး, ဒီးသံကွၢ်တၢ်ဖျိဖျိဖျါဖျါ. အဃိန့ၣ်န့ၣ် ဒီးသုဃုသ့ၣ်ညါတၢ်ဆၢကတီၢ်ဒီးဃ့ဘါထုကဖၣ်စ့ၢ်ကီး, ဒ်သိးဒီးကစၢ်ယွၤကဆိၣ်ဂ့ၤဆိၣ်ဝါသု, ဒီးကဒုးထံၣ်သုတၢ်, မ်တၢ်သုတကးဘၢသုမဲာ်တဂ့ၤ, မ်သးစီဆှံကအိးထီၣ်သုသး ဒီးဃုသ့ၣ်ညါတၢ်လီၤတံၢ်လီၤဆဲးဒီး သုကထံၣ်န့ၢ်တၢ်မ့ၢ်တၢ်တီသပှၢ်ကတၢၢ်လီၤ. မုၢ်နံၤမုၢ်သီတအိၣ်အါလၢၤဘၣ်, ကစၢ်ယ့ၣ်ၡူးခရံာ်နီၢ်ကစၢ်ကဟဲလီၤလၢအဆိအချ့လီၤ. ပမ့ၢ်ကွၢ်ထံက့ၤဟီၣ်ခိၣ်တဘ့ၣ်အဖီခိၣ်န့ၣ် တၢ်အၢတၢ်သီအါမး, ဟဲထီၣ်အမျိုးမျိုးလီၤ. တၢ်ဒုးတၢ်ယၤအါမး. ပမ့ၢ်ကွၢ်ဒ်ပပှၤကလုာ်တကလုာ်ဒၣ်လဲာ်လၢပကဲပှၤကညီန့ၣ် အဖုန့ၣ်ဒိးတဘၣ်လၢၤဘၣ်, အိၣ်အဖုအဖုလီၤ. သနာ်က့ ပကဘၣ်သ့ၣ်ညါတခါ လၢမုၢ်နံၤခံကတၢၢ်ဘူးထီၣ်လံအဃိဒီး တၢ်ကဘၣ်မၤအသးကလီၤ. နာ်ယွၤ, အဲၣ်ယွၤ, ဘူၣ်ထီၣ်ဘါထီၣ်ယွၤလၢ ယွၤလၢအစီဆှံတဂၤဒီး တသ့ဖဲအသ့ ပကဘၣ်ဘါထီၣ်အီၤစီစီဆှံဆှံ လၢတၢ်ယူးယီၣ်ပာ်ကဲအပူၤ, လၢတၢ်လၢအအိၣ်လၢလံာ်စီဆှံအပူၤ ပကမၤသကိးတၢ်ဘါယွၤအသး, ဒီးယနာ်သပှၢ်တၢၢ်လၢ ကကဲထီၣ်တၢ်မၤလိ တသ့ဖဲအသ့ လၢသုဂီၢ် ဃုသ့ၣ်ညါအါထီၣ်တၢ်လၢယတဲသ့ၣ်တဖၣ်န့ၣ် တမ့ၢ်လၢ ယတဲညီခဲလၢာ်တမ့ၢ်ဘၣ်. တၢ်လၢယအဲၣ်ဒိးတဲန့ၣ် ဃုသ့ၣ်ညါက့ၤ ဒီးလၢသုကစၢ် ဒီးသံကွၢ်က့ၤပှၤလၢသ့ၣ်ညါတၢ်သ့ၣ်တဖၣ် ဒီးသုကသ့ၣ်ညါဝဲဒၣ်တၢ်ဂ့ၤဒီးတၢ်တဂ့ၤအဆၢ, ပဃုသ့ၣ်ညါသကိး, ဒီးပနာ်သပှၢ်တၢၢ်လၢကစၢ်ယ့ၣ်ၡူးခရံာ်ဒုးဟဲက့ၤလီၤဘူးထီၣ်လံဒီး ပဝဲလၢအိၣ်ခိးအီၤသ့ၣ်တဖၣ်ဒီး ပကအိၣ်ခိးအီၤလၢတၢ်သးစူၤပူၤ လၢတၢ်ဆီၣ်လီၤသးပူၤလီၤ. ဟီၣ်ခိၣ်ချၢပဘၣ်လဲၤခီဖျိတၢ်အိၣ်ကလုာ်ကလုာ်မံၤမံၤလီၤ. နာ်က့သးစံးလီၤတအိၣ်ဘၣ်. တဘၣ်မၤလၢပှၤဝ့လ့ဝါလါအကျါဃဲးဆိးတဂ့ၤ. ဆိကမိၣ်တၢ်မ့ၢ်ထံ ပှၤသးပှၢ်တဲဝဲဒၣ် အီၣ်ချၢၣ်သးကနၣ်ချံသီၣ်, တမ့ၢ်လၢပှၤအါအဃိ တမ့ၢ်လၢပှၤဝ့လ့ဝါလါအဃိဒီး မ့ၢ်တၢ်ဘၣ်လီၤ. ပတကွၢ်ထံကွၢ်ဆးတၢ်ဆိကမိၣ်ကန့ၣ်တဂ့ၤ. ပဃ့ဘါထုကဖၣ်, သုအိၣ်လၢသုဟံၣ်သုဃီမ့ၢ်ဂ့ၤ, သုအိၣ်တဂၤခံဂၤမ့ၢ်ဂ့ၤ, ဟံၣ်ဖိဃီဖိတဒူၣ်မ့ၢ်ဂ့ၤ, ဖဲသုကအိၣ်တပူၤလၢ်လၢ်န့ၣ် ဃ့ဘါထုကဖၣ်, ဃ့န့ၢ်သးစီဆှံဒ်သိးဒီး မုၢ်တနံၤပကထံၣ်က့ၤတၢ်မ့ၢ်တၢ်တီအကျဲ, ဒီးပကဟဲက့ၤဆူကစၢ်ခီၣ်ထံးမဲာ်ညါ, ကသ့အဂီၢ်န့ၣ် မ်ပကဆီၣ်လီၤသကိးပသးလၢယွၤမဲာ်ညါ ဒီးဃ့ဘါထုကဖၣ်သကိး, ဒီးမၤသကိးတၢ်ဘၣ်ကစၢ်ယွၤအသး မ့ၢ်တၢ်ဟ့ၣ်ဂံၢ်ဘါလီၤ. ဃ့ဘါထုကဖၣ်. ပၢ်သးဘိစီဆှံအပၢ်, သးခုစံးဝဲဒၣ်နပၢ်မူဒံးယၤ ဘူးကတၢၢ်တနံၤညါအံၤ မူစီဆှံ နဟ့ၣ်ဒံးတၢ်ခွဲးတၢ်ယာ်လၢယကစံးကတိၤနကလုၢ်ကထါ, ဒီးတဲဖျါထီၣ်တၢ်မ့ၢ်တၢ်တီ အဆၢတီတီလိၤလိၤသ့ဒံးဝဲအဃိ တၢ်ဘျုးလီၤ. မ်ကစၢ်ယွၤမၤစၢၤတၢ်မၤလၤကပီၤ တၢ်ထီၣ်တၢ်ဆိၣ်ဂ့ၤနက့ၤ. ပၢ်သးဘိစီဆှံအပၢ်, ပျၢ်ဘၣ်တၢ်ထုကဖၣ် တၢ်ဒဲးဘးလၢမၤဘၣ်သ့ၣ်တဖၣ် သးကညီၤဒိကနၣ်တၢ်ထုကဖၣ်လၢမုၢ်ဟါထီၣ်နါစ့အီၤတက့ၢ်. ဒီးအိၣ်န့ၣ်ဒီး ပှၤလၢဒိကနၣ်တၢ်ကလံၤကျါကိးဂၤဒဲး ကသ့ဘၣ်ဘျုးဘၣ်ဆိၣ်ဂ့ၤလၢနၤဒီးကသ့ထံၣ်တၢ်မ့ၢ်တၢ်တီကျဲ ဒ်သိးဒီးပကအိၣ်မူ ဒီးပကသ့အိၣ်ခိးက့ၤနတၢ်ဟဲက့ၤခံဘျီတဘျီလၢတၢ်သးစူၤအပူၤ, ဒီးဖဲလၢနဟဲဃုထၢက့ၤ နခ့တီပှၤလိၤအဆၢကတီၢ်ဒီး မ်နကသးကညီၤပျၢ်ဘၣ်ပတၢ်ထုးတၢ်မၤတၢ်ဒဲးဘးလၢမၤဘၣ်သ့ၣ်တဖၣ်, ဒီးသ့ၣ်နီၣ်ထီၣ်က့ၤပှၤလၢပှၤမူပှၤအကျါ, ဒီးပကက့ၤအိၣ်ဘၣ်နၤလၢမူခိၣ်ဘီမုၢ်စိၤစိၤဃၣ်ဃၣ်သ့အီၤန့ၣ် ဆိၣ်ဂ့ၤဒီးမၤစၢၤပှၤတက့ၢ်. ပဃ့ဒၣ်တမ့ၢ်လၢပမံၤအီၤပတၢ်တီလၢခရံာ်သးဘိမုၢ်ဃ့ဒီးသးကညီၤလၢနၤ, မူဝဲလီၤထိၣ်ယိာ်ပၢ်သးဘိစီဆှံ ပၢ်ကစၢ်ယွၤလၢမူခိၣ်ဧၢ, အၤမ့ၣ်.